တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤ လၢပအိၣ်လၢကီၢ်ပယီၤဖဲအံၤန့ၣ် ကစၢ်ယွၤဒုးဖုးသံနီၣ်ထီၣ်က့ၤပှၤဒံး ဒီးပအိၣ်မူဘၣ်ဒံး ဒီးဟ့ၣ်ဒံးပှၤတၢ်ခွဲးတၢ်ယာ်အဃိန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤ ဒီးတၢ်စံးထီၣ်ပတြၢၤအစိၤစိၤဃၣ်စ့ၢ်ကီးန့ၣ်တက့ၢ်. ဒီးဆၢဂ့ၤဆၢဝါဘၣ်စ့ၢ်ကီးမိၢ်ပၢ်ဒီပုၢ်ဒီဝဲၢ်သရၣ်သမါ လၢပဟ့ၣ်တၢ်ဆၢကတီၢ် ဒီးပလုၢ်ထီၣ်သကိးပသး လၢကစၢ်ယွၤအဂီၤထံးမဲာ်ညါကိးဒံနီၢ်ဂၤဒဲး မုၢ်တနံၤအတၢ်အိၣ်မူ မ်ကစၢ်ယွၤကလဲၤတၢ်ဒီးပှၤ ကစၢ်ယွၤကအိၣ်ဒီးပှၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးတဂီၤအံၤန့ၣ်လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် သးအိၣ်မၤလိသကိးဘၣ်ဃးဒီး လံာ်တၢ်သးခုကစီၣ်လွံၢ်ဘ့ၣ်အကျါလၢအမ့ၢ်လံာ်လူၤကၣ် ဒီးဖဲန့ၣ်တၢ်ကတိၤဒိ ဒီးတၢ်အဒိလၢ ပကစၢ်ယ့ၣ်ၡူးခရံာ် အဝဲဖဲလၢအစံၣ်တဲၤတဲလီၤတၢ်တဘျီဘၣ်တဘျီန့ၣ် အဝဲသိၣ်လိသီလိလီၤယွၤအပှၤဂီၢ်မုၢ်သ့ၣ်တဖၣ် ဒီးကတိၤလီၤဝဲဆူယွၤအပှၤဂီၢ်မုၢ်သ့ၣ်တဖၣ်အအိၣ်န့ၣ် တဂီၤအံၤန့ၣ် သးအိၣ်မၤလိယဲဒၣ်စ့ၢ်ကီးန့ၣ်လီၤ. ဒီးတချုးလၢ ပလဲၤလၢတၢ်မၤလိဒီးတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါဒံးဘၣ်န့ၣ်ဒီး ဘၣ်ဃးဒီးတဂီၤအံၤတၢ်ဂ့ၢ်န့ၣ် မ့ၢ်ဒၣ်တၢ်ယိယိဖိ, ဒီးယပာ်လီၤယဲဒၣ်အခိၣ်တီလၢအမ့ၢ် ပာ်ပတုာ်ကွံာ်နတၢ်သါတဂ့ၤနီၤ. ပမ့ၢ်တဲလၢပနၢ်ပၢၢ်အီၤညီစိၤ, မၤကတၢၢ်ကွံာ်နတၢ်သါတဂ့ၤနီၤ. ပှၤတဂၤလၢအမၤကတၢၢ်ကွံာ်အတၢ်သါန့ၣ်မ့ၢ်ဒၣ် အမၤသံလီၤအသးလီၤ. ခီဖျိလၢပဝဲသ့ၣ်တဖၣ်န့ၣ် အခဲအံၤပအိၣ်မူ ဒီးပသါတနံၤဘၣ်တနံၤန့ၣ် မ့ၢ်ဒၣ်လၢကစၢ်ယွၤဒုးသါဒံးပှၤ, ဒီးကစၢ်ယွၤဟ့ၣ်ဒံးပှၤတၢ်သါအဃိန့ၣ်ဒီး ပသါပဝဲဒၣ်, ဒီးပမူပအိၣ်ပဆိးပလဲၤက့ၤပဖံးပမၤသ့စ့ၢ်ကီးန့ၣ်လီၤ. အဃိန့ၣ်ဒီး ပှၤတဂၤလၢအမၤကတၢၢ်ကွံာ်အတၢ်သါန့ၣ် မ့ၢ်ဒၣ်အမၤသံလီၤအသးန့ၣ်လီၤ. အဝဲအံၤန့ၣ်မ့ၢ် တၢ်ကတိၤလၢညါလၢယအဲၣ်ဒိးပာ်ဖျါတစဲးစ့ၢ်ကီးန့ၣ်လီၤ. ဒီးဘၣ်ဃးဒီး တၢ်ကတိၤအံၤအဖီခိၣ်န့ၣ် ဒ်ဖဲမုၢ်ကၢၤ ပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်လၢ လံာ်လူၤကၣ်အဆၢဒိၣ် 11 အဆၢဖိ 5 တုၤလၢ 8 ဖဲန့ၣ်န့ၣ် ဘၣ်ဃးဒီးကစၢ်ယ့ၣ်ၡူးခရံာ် သိၣ်လီၤသီလီၤ တၢ်ဂ့ၢ်အကါဒိၣ်လၢပှၤဂီၢ်မုၢ်သ့ၣ်တဖၣ်အကျါလၢအမ့ၢ်တၢ်ထုကဖၣ်အဂ့ၢ်, ဒီးအဝဲသိၣ်လိသီလိလီၤတၢ်န့ၣ် အဝဲတဲဝဲဒ်သိးလၢ အပျဲၢ်အဘီၣ်အဖိအလံၤပှၤဂီၢ်မုၢ်ကိးဂၤဒဲးကနၢ်ပၢၢ်ဒီး အဝဲကတိၤဝဲဒၣ်ရှဲရှဲဖိ, ဒီးယဲစ့ၢ်ကီးန့ၣ် ဒ်ယနၢ်ပၢၢ်အသိးန့ၣ် ယကတဲဖျါထီၣ်စ့ၢ်ကီးန့ၣ်လီၤ. လၢလံာ်လူၤကၣ်အဆၢဒိၣ် 11 အဆၢဖိ 5 တုၤလၢ 8 ဖဲန့ၣ်န့ၣ် ပကထံၣ်ဘၣ်တၢ်ဂ့ၢ်လၢအမ့ၢ် ဘၣ်တဘျီန့ၣ် ပှၤဒီတံၤဒီသကိးအိၣ်ဝဲခံဂၤ, ဒီးလၢတၢ်တပာ်သူၣ်ပာ်သးအပူၤ လၢအဝဲအံၤတဂၤအဂီၢ်မ့ၢ်နီၤ, လၢဖးဖီမုၢ်အကတီၢ်န့ၣ် တံၤသကိး ခီဖျိပှၤတမှံၤသ့ၣ်တဖၣ်ဟဲလၢအဟံၣ်နီၤ, အတၢ်ဟဲလၢအဟံၣ်အဆၢကတီၢ်န့ၣ် အဝဲတခီန့ၣ် ဖဲလၢပှၤဟဲလၢအဟံၣ်အဆၢကတီၢ်န့ၣ် အဝဲကလုၢ်အီၣ်လုၢ်အီဝဲလၢတၢ်အီၣ်တၢ်အီန့ၣ် အတၢ်တအိၣ်နီတမံၤဘၣ်. ဖဲန့ၣ်အဆၢကတီၢ်န့ၣ် အဝဲလဲၤဃ့ဝဲဒၣ်လၢအတံၤသကိးတဂၤအအိၣ်, ဒီးအတဲဝဲဒၣ် ဟ့ၣ်လိာ်ယၤကိၣ်ဖိသၢဖျၢၣ်မး, ဒ်သိးလၢယကဒီအီၣ်ဝဲဒၣ် ပှၤလၢအဟဲဟးလၢယအိၣ်, ပှၤတမှံၤလၢအဟဲဟးလၢယအိၣ်, အဃိသတးန့ၣ်ဒီး ဝံသးစူၤနဟ့ၣ်ယၤတသ့ဧါ. ဖဲန့ၣ်အဆၢကတီၢ်န့ၣ် အတံၤသကိးဒုးတဲအီၤ, တဘၣ်ဟဲမၤတံာ်တာ်ယၤလၢၤတဂ့ၤမ့ၢ်နီၤ, ဘၣ်မနုၤဃိလဲၣ်န့ၣ် နဟဲတၢ်ဆၢကတီၢ်န့ၣ် လၢဖးဖီမုၢ်အကတီၢ်အဃိသတးန့ၣ်ဒီး ပဝဲဟံၣ်ဖိဃီဖိသ့ၣ်တဖၣ် ပမံလၢာ်လံ ပအိၣ်လၢလီၢ်မံခိၣ်ကိးဒံနီၢ်ဂၤဒဲးလံ, အဃိသတးန့ၣ်ဒီး ယတအဲၣ်ဒိးဂဲၤဆၢထၢၣ်လၢၤဘၣ်, မ့ၢ်သ့န့ၣ် တဘၣ်ဟဲမၤတံာ်တာ်ယၤလၢၤတဂ့ၤ. ဒီးအတံၤသကိးန့ၣ်တဲအီၤဒ်န့ၣ်, ဘၣ်ဆၣ်သနာ်က့န့ၣ်ဒီး တၢ်လၢပဘၣ်ဟံးန့ၢ်က့ၤတၢ်ဂံၢ်တၢ်ဘါ ဒီးကစၢ်ယ့ၣ်ၡူးခရံာ်အတၢ်ကတိၤဖိလၢအတဲလီၤဝဲဒၣ်န့ၣ် စံးဝဲဒၣ်လၢအဆၢဖိ 8 ဖဲန့ၣ်, ယစံးဘၣ်သု, အဝဲတဂၤလၢအမ့ၢ်အတံၤသကိးအဃိ တဂဲၤဆၢထၢၣ်ဟ့ၣ်ဘၣ်အတၢ်နာ်သက့ဒီး, မ့ၢ်အဃ့ဝဲသပှၢ်ပှၢ်အဃိဒီး ကဂဲၤဆၢထၢၣ်ဟ့ၣ်အီၤလီၤ. တၢ်ကတိၤဖဲန့ၣ်လၢပကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲဒၣ်လၢယွၤအပှၤဂီၢ်မုၢ်သ့ၣ်တဖၣ်အအိၣ်လီၤတံၢ်လီၤဆဲးအီၤန့ၣ်, မ့ၢ်အဃ့ဝဲသပှၢ်ပှၢ်အဃိဒီး အတံၤသကိးန့ၣ် ကဂဲၤဆၢထၢၣ်ဒီးကဟ့ၣ်အီၤလီၤ. ဘၣ်မနုၤဃိလဲၣ်န့ၣ် အဒိန့ၣ်မ့ၢ်ဃ့ဝဲတဘျီဒုန့ၣ် ဘၣ်သ့ၣ်သ့ၣ်န့ၣ် အတံၤသကိးတဲလီၤအီၤဝံၤလံအဃိန့ၣ်ဒီး တမ့ၢ်ကန့ၢ်ဘၣ်လၢၤဘၣ်. ဘၣ်ဆၣ်အဝဲမ့ၢ်လဲၤကဒီးအသီတဝီဒီးမ့ၢ်ဃ့ကဒီးဝဲ, တံၤသကိးဧၢ, ဝံသးစူၤမၤစၢၤယၤ, ခီဖျိလၢယဟံၣ်န့ၣ် တမှံၤဟဲအဃိလီၤန့ၣ် ဘၣ်သ့ၣ်သ့ၣ်မ့ၢ်လဲၤဃ့ကဒီးဝဲအသီတဘျီန့ၣ် တၢ်ကဟ့ၣ်လီၤအီၤန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ကတိၤဖိလၢဖဲမုၢ်ကလံာ်စီဆှံအဆၢန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် တ့လီၤဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ် ဖဲလၢအဝဲသိၣ်လီၤသီလီၤတၢ်ဂ့ၢ်လၢအဘၣ်ဃးဒီးတၢ်ထုကဖၣ်န့ၣ် ကဘၣ်အိၣ်စ့ၢ်ကီးဒီး တၢ်ထုကဖၣ်လၢအမ့ၢ်တၢ်ဃ့တၢ်တပယူာ်ဃီဘၣ်နီၤ. ပသုတပာ်ပတုာ်ပတၢ်ထုကဖၣ်တဂ့ၤ, ပသုတပာ်ပတုာ်ပတၢ်ဃ့သကွံာ်ကညးတၢ်ဆူကစၢ်ယွၤအအိၣ် ခီဖျိလၢတၢ်လၢပလိၣ်ဘၣ်တဖၣ်သ့ၣ်တဖၣ်အဖီခိၣ်တဂ့ၤအဂီၢ်န့ၣ် အဝဲအံၤန့ၣ်မ့ၢ်တၢ်ကတိၤဒိဖိတခါလၢပမၤလိန့ၢ်အီၤလၢအမ့ၢ်တၢတခါစ့ၢ်ကီးန့ၣ်လီၤ. ဒီးတၢ်ကတိၤဒိခံခါတခါလၢအဖျါဝဲဒၣ်လၢ လံာ်လူၤကၣ်အဆၢဒိၣ် 18 အဆၢဖိ 2 တုၤလၢ 8, လံာ်လူၤကၣ် 18 အဆၢဖိ 2 တုၤလၢ 8, ဘၣ်ဃးဒီးတၢ်ဂ့ၢ်ဖဲန့ၣ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးအတၢ်ကတိၤဒိဘၣ်ဃးဒီးမုၣ်ကမဲဒီးစံၣ်ညီၣ်ကွီၢ်အဂ့ၢ်စ့ၢ်ကီးန့ၣ်လီၤ. အဝဲအံၤစ့ၢ်ကီးန့ၣ်မ့ၢ်ဒၣ် တၢ်ပာ်ဖျါထီၣ်တၢ်ထုကဖၣ်တပယူာ်ဃီ, တၢ်ဃ့တၢ်လၢတၢ်သးစွံကတုၤအပူၤစ့ၢ်ကီးန့ၣ်လီၤ. ဘၣ်မနုၤအဃိလၢ ကစၢ်ယ့ၣ်ၡူးန့ၣ် အဝဲမ့ၢ်သိၣ်လိသီလိလီၤတၢ်န့ၣ် ခီဖျိအဝဲတ့ဖျါဝဲဒၣ်တၢ်အဒိသ့ၣ်တဖၣ်အဃိန့ၣ်ဒီး ပနၢ်ပၢၢ်အီၤညီမ့ၢ်နီၤ. အဃိသတးန့ၣ်ဒီး ဖဲအံၤတၢ်အဒိဝဲန့ၣ် ဘၣ်ဃးဒီးစံၣ်ညီၣ်ကွီၢ်ဒီးမုၣ်ကမဲ. စံၣ်ညီၣ်ကွီၢ်တဂၤန့ၣ် အဝဲတမ့ၢ်ပှၤလၢအပျံၤကစၢ်ယွၤဘၣ်, အဝဲတမ့ၢ်ပှၤလၢအယူးယီၣ်စ့ၢ်ကီးကစၢ်ယွၤဘၣ်, ဒီးအဝဲအတၢ်အိၣ်သးန့ၣ် တမ့ၢ်ပှၤလၢအပျံၤစ့ၢ်ကီးပှၤကညီဘၣ်. အဃိသတးန့ၣ်ဒီး အဝဲအတၢ်အိၣ်သးန့ၣ် ပနၢ်ပၢၢ်အီၤသ့. ဒီးဖဲန့ၣ်န့ၣ် မုၣ်ကမဲတဂၤန့ၣ် အဝဲအတၢ်အလဲၤဆူစံၣ်ညီၣ်ကွီၢ်တဂၤန့ၣ် အိၣ်ကိးနံၤဒဲး, ဒီးအတဲစံၣ်ညီၣ်ကွီၢ်န့ၣ် ဝံသးစူၤ မၤစၢၤဘၣ်ယၤ, ဝံသးစူၤ သးကညီၤဘၣ်ယၤ, ဒ်သိးလၢ ပှၤလၢအမၤအၢမၤနးယၤသ့ၣ်တဖၣ်အဖီခိၣ်န့ၣ် တၢ်စံၣ်ညီၣ်လၢအမ့ၢ်အတီကအိၣ်အဂီၢ်န့ၣ် ဝံသးစူၤ ဒ်နမ့ၢ်စံၣ်ညီၣ်ကွီၢ်တဂၤအသိးန့ၣ် မၤစၢၤယၤတက့ၢ်. ဒီးအဝဲလဲၤတဲဝဲနာ်က့န့ၣ် စံၣ်ညီၣ်ကွီၢ်တဂၤန့ၣ် တပာ်သူၣ်ပာ်သးဘၣ်, တကနၣ်အီၤဘၣ်, ပမ့ၢ်တဲန့ၣ် အတၢ်တကယူၢ်စဲအီၤဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်မုၣ်ကမဲတဂၤအံၤ လဲၤတဲကိးနံၤကိးနံၤကိးနံၤအဆၢကတီၢ်န့ၣ် စံၣ်ညီၣ်ကွီၢ်တဂၤန့ၣ် တဲဝဲဒၣ်နီၤ, တၢ်တဂၤအံၤ ယမ့ၢ်တမၤစၢၤဒုးတသ့လၢၤဘၣ်, မ့တမ့ၢ်န့ၣ် ကဟဲလၢယအိၣ်ကိးနံၤဒဲး, ဝံၤဒီးကဟဲတဲယၤအတၢ်ကီတၢ်ခဲန့ၣ်ကိးနံၤဒဲး, ဝံၤဒီးကဟဲဒီးကမၤတံာ်တာ်ယတၢ်ဆၢကတီၢ်ကိးနံၤဒဲးလီၤ. အဃိသတးန့ၣ်ဒီး သးကဘၣ်မၤန့ၢ်လီၤ. အဃိသတးန့ၣ်ဒီး ဖဲန့ၣ်န့ၣ် ဖဲတၢ်ကတိၤဒိဝဲန့ၣ်ဝံၤလီၢ်ခံန့ၣ်ဒီး ကစၢ်ယ့ၣ်ၡူးခရံာ်စ့ၢ်ကီးပာ်ဖျါဝဲဒၣ်မ့ၢ်နီၤ, ပာ်ဖျါဝဲဒၣ်လၢ ပှၤစံၣ်ညီၣ်ကွီၢ်တဂၤလၢအမ့ၢ်ပှၤလၢအတယူးယီၣ်ကစၢ်ယွၤ, ပှၤလၢအတသ့ၣ်ညါကစၢ်ယွၤ, ပှၤလၢအတပာ်ကဲပှၤတဂၤအံၤဒၣ်လဲာ်န့ၣ် လၢမုၣ်ကမဲအံၤအဂီၢ်န့ၣ် မၤန့ၢ်ဝဲအသိးန့ၣ်ဒီး ကစၢ်ယွၤလၢပဘါအီၤတဂၤအံၤန့ၣ် ထီဘိမ့ၢ်ပှၤလၢအဒိကနၣ်ပှၤအဃိသတးန့ၣ်ဒီး ပမ့ၢ်ဃ့တၢ်လၢတၢ်သးစွံကတုၤအပူၤန့ၣ် အဝဲတကနၣ်ပှၤဖဲန့ၣ်တအိၣ်န့ၣ် မ့ၢ်တၢ်လၢ ကစၢ်ယ့ၣ်ၡူးပာ်ဖျါထီၣ်ဝဲဒၣ် တၢ်ကတိၤအဒိအတဲာ်ဖိလၢဘၣ်ဃးလၢ လံာ်လူၤကၣ် 18 အဆၢဖိ 2 တုၤလၢ 8 ဖဲန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးလၢခံကတၢၢ်တမံၤလၢလံာ်လူၤကၣ်အဆၢဒိၣ် 18 အဆၢဖိ 9 တုၤလၢ 14 အဝဲအံၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ဘၣ်ဃးဒီး တၢ်ကတိၤဒိဘၣ်ဃးဒီးပှၤဖၤရံၤၡဲဒီးပှၤဃ့သွဲ ဖဲန့ၣ်တခီန့ၣ် လၢတၢ်ထုကဖၣ်အပူၤန့ၣ် ပကဘၣ်အိၣ်ဒီးတၢ်ဆီၣ်လီၤပသးအဂီၢ်န့ၣ် ကစၢ်ယ့ၣ်ၡူးကတိၤဝဲဒၣ်တၢ်ကတိၤဒိအံၤ ဒီးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤအိၣ်ဝဲဒၣ်ခံဂၤလၢမ့ၢ်ပှၤဖၤရံၤၡဲဒီးပှၤဃ့သွဲ ဒီးအဝဲသ့ၣ်လဲၤဝဲဒၣ်လၢတၢ်လုၢ်ဟံၣ် ဒီးအဝဲသ့ၣ်ကဃ့ဘါထုကဖၣ်ဆူကစၢ်ယွၤအအိၣ်, ဒီးမ့မ့ၢ်ပှၤဖၤရံၤၡဲတဂၤတခီန့ၣ် အဝဲဃ့တၢ်တဘျီဃီန့ၣ် ဃ့ဝဲဒၣ်လၢ ဒ်သိးလၢပှၤအါဂၤကနၢ်ဟူ, ဒ်သိးလၢပှၤအါဂၤကထံၣ်အီၤ, ဒ်သိးလၢပှၤအါဂၤကပာ်သူၣ်ပာ်သးအီၤန့ၣ် အဝဲဃ့တၢ်ဆူကစၢ်ယွၤအအိၣ်, ဒီးအဝဲတ့လီၤအသးမ့ၢ်နီၤ, ယမ့ၢ်ပှၤတဂၤလၢ ကစၢ်ယွၤဧၢနီၤ, ယဘါထုကဖၣ်တၢ်ဆူနၤ, ယစံးထီၣ်ပတြၢၤနၤ, ဒီးယတမ့ၢ်ပှၤဒ်သိးပှၤဂၤဘၣ်, ယတဂုာ်ဆိးဖျိဆူၣ်ပှၤအတၢ်ဘၣ်, ယတအိၣ်မူလၢတၢ်အိၣ်မူလၢအတတီတလိၤဘၣ်, ယတဃ့သွဲဒ်သိးပှၤအဂၤစ့ၢ်ကီးဘၣ်. တၢ်ထုကဖၣ်လၢအမ့ၢ်တၢ်ထုကဖၣ်လၢတၢ်ပာ်ထီၣ်ထီသး, တၢ်ထုကဖၣ်လၢအထံၣ်ပှၤဂၤအတၢ်ဂံၢ်စၢ်ဘါစၢ်, တၢ်ထုကဖၣ်လၢအထံၣ်ပှၤဂၤအတၢ်ကမၣ်, တၢ်သ့ၣ်တဖၣ်အံၤမ့ၢ်နီၤ, ဖဲန့ၣ်န့ၣ် အဝဲတဲဖျါထီၣ်ကဒီးဝဲဒီးလၢတနွံအတီၢ်ပူၤန့ၣ် ယဒုၣ်တၢ်အီၣ်ခံသီ, ဒီးတၢ်ဆံဆဲၣ်ပူစ့ၢ်ကီး ယဟ့ၣ်ဆူနၤ, အဝဲလုၢ်ထီၣ်အသး အဝဲဃ့ထုကဖၣ်ဆူကစၢ်ယွၤအအိၣ်, ဒီးအဝဲဃ့တၢ်ဒ်န့ၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး မ့မ့ၢ်လၢပှၤဃ့သွဲတဂၤတခီန့ၣ် အဝဲဖဲလၢအဘါထုကဖၣ်အဆၢကတီၢ်န့ၣ် အဝဲကွၢ်ဃီၤတၢ်ဆူမူခိၣ်ဒၣ်လဲာ်တဘူၣ်ဘၣ်, လၢတၢ်ဖီခိၣ်ဒၣ်လဲာ်န့ၣ် အဝဲကွၢ်ဃီၤတၢ်, အဝဲထံၣ်လီၤအတၢ်မ့ၢ်တၢ်အဃိသတးန့ၣ်ဒီး အဝဲဒ့လီၤအသးနါပှၢ်ဒီးတဲဝဲဒၣ် ကစၢ်ယွၤဧၢ, သူၣ်ကညီၤသးကညီၤယၤ ပှၤတၢ်ဒဲးဘးအံၤတက့ၢ်. အဝဲဃ့ဘါထုကဖၣ်ဒၣ် တၢ်ထုကဖၣ်ဖိ ယိယိဖိ, ဒီးတၢ်ထုကဖၣ်လၢအိၣ်လၢပှဲၤဒီး တၢ်ဆီၣ်လီၤသး တၢ်ပီၢ်ယၢ်လီၤသး အဃိသတးန့ၣ်ဒီး လၢခံန့ၣ် ပကထံၣ်ဘၣ်က့ၤ ဒီးပမ့ၢ်ဖးကဒါက့ၤန့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးတဲဝဲဒၣ် ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤ, ပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. အဝဲအံၤစ့ၢ်ကီးန့ၣ် ဘၣ်ထွဲဝဲဒၣ်ဒီး ပတၢ်ထုကဖၣ်, တဘျီဘျီန့ၣ် ပဝဲ ပတၢ်ဂံၢ်စၢ်ဘါစၢ်အိၣ်, ပတၢ်ထုကဖၣ်အဖီခိၣ်န့ၣ် ပပာ်ကဖၢလၢဘၣ်ပသးအိၣ်, ပတၢ်ထုကဖၣ်အဖီခိၣ်န့ၣ် ပထံၣ်ဘၣ်ပှၤဂၤအတၢ်ဂံၢ်စၢ်ဘါစၢ်အိၣ်, ဒီးပတထံၣ်က့ၤလီၤပတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ် အိၣ်ဝဲလၢပတၢ်အိၣ်မူပူၤ တမ့ၢ်အါစုအါဘျီဘၣ်ဆၣ် တဘျီတခီၣ်မ့ၢ်နီၤ, ခီဖျိလၢ ကစၢ်ယွၤဧၢ အဒိန့ၣ် ကစၢ်ယွၤဧၢ, ယဝဲၢ်တဂၤအံၤအီသံးဒိၣ်မးလီၤ. အဝဲအတၢ်အီသံးအံၤန့ၣ် ကတုၤဆူတၢ်ဟးဂူာ်ဟးဂီၤန့ၣ် ကသ့ၣ်ညါက့ၤဝဲ အဝဲအတၢ်အမ့ၢ်နီၤ, ဒ်န့ၣ်မ့ၢ် တၢ်ထုကဖၣ်ဒ်န့ၣ်သ့ၣ်တဖၣ်အံၤန့ၣ် ပဘၣ်ပလီၢ်ပသးစ့ၢ်ကီးန့ၣ်လီၤ. အဃိန့ၣ်ဒီးဘၣ်ဃးလၢ တၢ်ကတိၤဒိသၢမံၤတမံၤအံၤန့ၣ် ဘၣ်ဃးဒီးကစၢ်ယ့ၣ်ၡူးအတၢ်ဟ့ၣ်ပှၤ တၢ်အဒိအတဲာ်လၢ ဖဲလၢပဃ့ဘါထုကဖၣ်အပူၤန့ၣ် ပကဘၣ်အိၣ်ဒီးတၢ်ထံၣ်လီၤပတၢ်ဂံၢ်စၢ်ဘါစၢ် ဒီးတၢ်ဆီၣ်လီၤပသးဆူကစၢ်ယွၤအပူၤန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢတမံၤလၢ ကစၢ်ယ့ၣ်ၡူးသိၣ်လိသီလိဘၣ်ဃးဒီးတၢ်ထုကဖၣ် လၢအမ့ၢ်ဝဲဒၣ် ပကဘၣ်ဘါထုကဖၣ်တပယူာ်ဃီ, ပတၢ်ထုကဖၣ်န့ၣ် မ်အသုအဆဲးပျဲကွံာ်တဂ့ၤမ့ၢ်နီၤ, ပကဘၣ်ဃ့ထုကဖၣ်လၢကစၢ်ယွၤအအိၣ်တပယူာ်ဃီ, ဒီးတၢ်ကတိၤဒိခံခါတခါလၢဘၣ်ဃးဒီးမုၣ်ကမဲ ဒီးစံၣ်ညီၣ်ကွီၢ်တခီန့ၣ် အဝဲန့ၣ်ဘၣ်ဃးလၢတၢ်ထုကဖၣ်န့ၣ် ကဘၣ်အိၣ်ဒီးတၢ်ဃ့တၢ်ထုကဖၣ်လၢကစၢ်ယွၤအအိၣ်န့ၣ် ကဘၣ်အိၣ်ဒီးတၢ်သးစွံကတုၤလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးတၢ်ကတိၤဒိသၢထံၣ်တထံၣ်လၢ ဖၤရံၤၡဲဒီးပှၤဃ့သၢတခီန့ၣ် မ့ၢ်ဝဲဒၣ်တၢ်လၢ ဖဲလၢပဃ့ဘါထုကဖၣ်န့ၣ် ပကဘၣ်အိၣ်စ့ၢ်ကီးဒီးတၢ်ဆီၣ်လီၤပသး တၢ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ထုကဖၣ်အံၤန့ၣ် ယနီၢ်ကစၢ်ဒၣ်ယဲ ယအဲၣ်ဒိးတဲယတၢ်လဲၤခီဖျိတစဲးဖိန့ၣ်လီၤ. စးထီၣ်လၢယကဲထီၣ်ပှၤကညီန့ၣ် ယၤန့ၣ် ယတဘီၣ်နီတဘျီဘၣ်. ယဃဲၤမးန့ၣ် ယဃဲၤပ့န့ၢ်ထီဘိလီၤ. ဒီးယမၤလိတၢ်လၢ ယမၤလိ ယထီၣ်လံာ်စီဆှံကၠိခါနာ်က့န့ၣ် ပှၤလၢအထံၣ်ဘူးယၤန့ၣ် သ့ၣ်ညါယၤကိးဂၤဒဲး. ဒီးအါတက့ၢ်န့ၣ် ယမ့ၢ်ဆ့ၣ်ကွၢ်ဝဲဒၣ် ယပၣ်ဆ့ၣ်န့ၣ် ယကအိၣ်လီၤ 84, 86 အဝဲန့ၣ်အအါကတၢၢ်လီၤ. 90 မးန့ၣ် တပှဲၤနီတဘျီဘၣ်. ဘျီန့ၣ် ယမ့ၢ်တုၤ ယပၣ်မ့ၢ်အိၣ် 90 တဘျီဃီန့ၣ် ယသးခုမ့ၢ်နီၤ. အဘျီဃီန့ၣ် ဒီးပှၤမ့ၢ်ထံၣ်ယၤတဘျီဂ့ၤတဘျီဂ့ၤ ပှၤမ့ၢ်တဲအ့ နဃဲၤန့ၣ် ယသးလီၤဘှံးဒိၣ်မး. ဘၣ်ဆၣ်သနာ်က့န့ၣ် လၢတၢ်လီၢ်ခံန့ၣ် ယဃ့ထုကဖၣ်, ယတဲကစၢ်ယွၤဧၢ, ပှၤမ့ၢ်ထံၣ်ယၤလၢယဃဲၤသံနာ်က့မ့ၢ် နမၤဘီၣ်ထီၣ်ယၤသ့ ယနာ်. အဘျီဃီန့ၣ် ယဃ့လီၤ. ယဃ့လၢယကဘီၣ်ထီၣ်န့ၣ် စးထီၣ်မုၢ်တနံၤလၢယသ့ၣ်ညါလီၤယသးလၢယဃဲၤန့ၣ် စးထီၣ်မုၢ်တနံၤဝဲန့ၣ်န့ၣ် တုၤခဲအံၤန့ၣ် ယဃ့လီၤ. ယဃ့လၢကစၢ်ယွၤဧၢ ဝံသးစူၤဒုးဘီၣ်ထီၣ်ယၤ. ဘျီဃီန့ၣ် ပှၤတဲနံၤပှၤမ့ၢ်နီၤ, ပှၤတဲနံၤပှၤလၢ အိၣ်လီၤနမ့ၢ်မုၣ်ကနီၤဖိအဃိသတးလီၤနီၤ, နမ့ၢ်ဟံးနီၤနဝၤန့ၣ် နဘီၣ်လီၤ. အဘျီဃီဒီးဟံးအီၤလီၤနီၤ, ဟံးနာ်က့န့ၣ် တဘီၣ်ဘၣ်နီၤ, ယဖိဆံးအိၣ်နာ်က့န့ၣ် ယတဘီၣ်ဘၣ်. ဒီးယလဲၤဟးဝဲဒၣ်ဖဲန့ၣ်ခါ ယဖိမုၣ်ဖိကအိၣ်လီၤ 4 လါ 5 လါဖဲန့ၣ် ဒီးဖိသၣ်န့ၣ် အီအနုၢ်စ့ၢ်ဒီး ပဖှံလီၤဃဲၤလီၤမ့ၢ်နီၤ, ပအီၣ်တၢ်နုၢ်ကစီဒီ ပှၤဒိအီၣ်ပှၤတၢ်ကစီဒီ ဒ်ပအဲၣ်ဒိးအီၣ် ဒ်ပအဲၣ်ဒိးအသးလီၤန့ၣ် ပှၤဒိအိၣ်ဒိအီၣ်ပှၤခဲလၢာ်နာ်က့န့ၣ် ယတဘီၣ်ဘၣ်. အဘျီန့ၣ် ယလဲၤဟးဝဲဒၣ်လၢယမုၢ်ဂၤအဟံၣ် ဘျီတဲဝဲဒၣ် ဖိမုၣ် မ့ၢ်နအီၣ် နဝၤဒိအီၣ်ဒိအီနၤတၢ်, ယတဲဒိအီၣ်မ့ၢ်ယၤ တဲ သးကွၢ်နၤမ့ၢ် နလီၤဂာ်လၢ သးထီမိၢ်တဒု ဘျီန့ၣ် ယသးလီၤဘှါ ဘျီယလဲၤကွၢ်အထီမိၢ်တဒု, အထီမိၢ်တဒုန့ၣ်အိၣ်လီၤအဃံဒီးလၢ အနုၢ်လီၤစဲၤလီၤ အဘ့ၣ်အဖံးမးတအိၣ်ဘၣ် ဃဲၤပ့န့ၢ်. အဘျီယကွၢ်လီၤယသးအီၤ ယလီၤဂာ်ပသ့လၢထီမိၢ်တဒုအံၤလီၤ. ဘျီန့ၣ် ယသးတမုာ်ဘၣ်. နာ်က့နီၤ ယပာ်ဆူၣ်ယသး ယဃ့ဘါထုကဖၣ်နီၢ်ကီၢ်လီၤ. ယဃ့ဃ့ဃ့ဘျီန့ၣ် လၢတၢ်တပာ်သူၣ်ပာ်သးပူၤ 2022 ဝဲအံၤန့ၣ် ယလီၤဂာ်ဒ်သိးလၢပူၤစံးဘါလၢပှၤအူထီၣ်တဘျီဟဲကဖိထီၣ်လီၤ. လၢညါန့ၣ် ယဃဲၤပ့န့ၢ်နာ်က့န့ၣ် အခဲအံၤန့ၣ် ယဟဲကဖိထီၣ်ဘျီဃီ ပှၤမ့ၢ်ထံၣ်ယၤတဂၤတဘျီ ပှၤအၣ်အီခံဂၤဒီးပှၤအၣ်အီ နာ်က့န့ၣ်ဒီး လၢတၢ်လီၢ်ခံဒုန့ၣ် ယနီၢ်ကစၢ်ဒၣ်ယဲန့ၣ် ယဃ့တ့ၢ်ထုကဖၣ်တ့ၢ်ထီဘိ လၢကစၢ်ယွၤကဒုးဘီၣ်ထီၣ်ယၤ. နီၢ်ယတၢ်ထုကဖၣ်အံၤန့ၣ် ဘၣ်သ့ၣ်သ့ၣ်လၢပှၤလၢအဘီၣ်အဂီၢ်န့ၣ် ကမ့ၢ်တၢ်လီၤနံၤဘၣ်ဆၣ်သနာ်က့နီၢ် လၢယဂီၢ်န့ၣ် မ့ၢ်တၢ်အကါဒိၣ်တခါဒီး ယဃ့ထုကဖၣ်ယဲထီဘိအဃိသတးန့ၣ်ဒီး ဆၢကတီၢ်ခဲအံၤန့ၣ် ယဒိးန့ၢ်ဘၣ်က့ၤဝဲဒၣ်အသူအသး ခီဖျိလၢတၢ်သးစွံကတုၤတဘျီဘျီဒ်န့ၣ် ယလီၤဘှံးလီၤတီၤလၢယတၢ်ထုကဖၣ်အဃိန့ၣ် အိၣ်ဝဲစ့ၢ်ကီးမ့ၢ်နီၢ်. ဘၣ်ဆၣ်သနာ်က့န့ၣ်ဒီး လၢတဂီၤအံၤန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်ဖိ လၢကိးနံၤဒဲးစ့ၢ်ကီးန့ၣ် ပဘါထုကဖၣ်လီၤ. လၢတၢ်ဂ့ၢ်တမံၤဘၣ်တမံၤလၢပသးလီအဖီခိၣ်စ့ၢ်ကီးန့ၣ် ပဃ့တၢ်လီၤ. ဘၣ်ဆၣ်အါစုအါဘျီန့ၣ် တဘျီဘျီန့ၣ် တုၤမ့ၢ်ပဃ့အနံၣ်အါထီၣ်အလါအါထီၣ်ဘီန့ၣ် ပတအဲၣ်ဒိးဃ့လၢၤဘၣ်. ပပာ်ပတုာ်ကွံာ်ပတၢ်ထုကဖၣ်န့ၣ်အိၣ်ဝဲ လၢယတၢ်ဘၣ်ထွဲဒီး မိၢ်သ့ၣ်တဖၣ် တဘျီဘျီန့ၣ် အဝဲသ့ၣ်တဲဝဲဒၣ် ဃ့မးတနံၣ် ဃ့မးတကဲတကီ ဃ့တကဲလၢၤဘၣ်. တၢ်ပာ်ပတုာ်ကွံာ်လံ, တၢ်ပာ်ကတၢၢ်ကွံာ်လံ, တၢ်တဆဲးဃ့လၢၤဘၣ်ဘၣ်နီၤ. တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢပတၢ်လဲၤခီဖျိအပူၤ. အဃိသတးန့ၣ်ဒီး တဂီၤအံၤန့ၣ်မ့ၢ်ဒၣ် ပဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢတၢ်ထုကဖၣ်အပူၤန့ၣ် ပကဘါထုကဖၣ်ထီဘိတထံၣ်ဃီ, ပကဃ့တၢ်လၢတၢ်သးစွံကတုၤ, ဒီးဖဲလၢပဃ့တၢ်န့ၣ် ပကအိၣ်ဒီးတၢ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ်, တၢ်ပီၢ်ယၢ်လီၤက့ၤပသးလၢကစၢ်ယွၤအမဲာ်ညါစ့ၢ်ကီးန့ၣ်တက့ၢ်. လၢလံာ် ယအဲၣ်ဒိးမၤကတၢၢ်က့ၤလၢ လံာ် 1 ယိၤဟၣ် အဆၢဒိၣ် 5 အဆၢဖိ 14 ဒီး 15, လံာ် 1 ယိၤဟၣ် အဆၢဒိၣ် 5 အဆၢဖိ 14 ဒီး 15, ဒီးပတၢ်သးခူတလ့ၢ်လၢအမဲာ်ညါမ့ၢ်အအံၤ, လၢပမ့ၢ်ဃ့တၢ်တမံၤမံၤ ဖဲတၢ်ဘၣ်အသးဒီး ကဒိကနၣ်ပှၤလီၤ. ဒီးဖဲဒၣ်ပဃ့တၢ်တမံၤမံၤန့ၣ် ပမ့ၢ်သ့ၣ်ညါလၢအဒိကနၣ်ပှၤဒီး တၢ်ဃ့တဖၣ်လၢပဃ့လၢအီၤန့ၣ် ပသ့ၣ်ညါလၢပန့ၢ်ဘၣ်လီၤ. အဝဲအံၤန့ၣ်မ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢတနံၤအံၤ ပဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ်လီၤ. မၤကတၢၢ်ကွံာ်နတၢ်သါတဂ့ၤ. ပဝဲပှၤခရံာ်ဖိသ့ၣ်တဖၣ် ပတၢ်သါမ့ၢ်ဒၣ်တၢ်ထုကဖၣ်န့ၣ်လီၤ. ဆိကတီၢ်ကွံာ်နတၢ်သါတဂ့ၤ, မၤကတၢၢ်ကွံာ်နတၢ်သါတဂ့ၤန့ၣ် မ့ၢ်တဂီၤအံၤ ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး.